ဆၢကတီၢ်ဒီးနၣ်ရံၣ်ခဲအံၤ ကဖးဒိကနၣ်လံာ်စီဆှံတတီၤ, ဒ်ပမိၢ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဃုထၢပာ်ဝဲအသိးန့ၣ်လီၤ. ဖျါဖဲလံာ် 1 မိၤၡ့အဆၢဒိၣ် 12 အဆၢဖိ 1 တုၤလၢ 3, လံာ် 1 မိၤၡ့အဆၢဒိၣ် 12 အဆၢဖိ 1 တုၤလၢ 3, ဒီးယွၤစံးဘၣ်စီၤအၤဘြၣ်, ဟးထီၣ်နဲလၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. ဆၢကတီၢ်ဒီးနၣ်ရံၣ်ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပမိၢ်သရၣ်မုၣ် Doctor မူနၢ်ကီၢ်, အဝဲမ့ၢ်စ့ၢ်ကီး ပှၤကညီဘျၢထံယွၤဂ့ၢ်ပီညါဖၠၣ်စိမိၤ အမိၢ်သရၣ်မုၣ်လၢအသိၣ်လိတၢ်လၢလံာ်စီဆှံသီတကတြူၢ်စ့ၢ်ကီးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအမိၢ်သရၣ်မုၣ်အစုပူၤလၢလၢပှဲၤပှဲၤန့ၣ်လီၤ. ဆိဒီးဒိၣ်အါန့ၣ် စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလီၤ. ကစၢ်ယွၤဆိၣ်ဂ့ၤပှၤလီၤ. ကစၢ်ယွၤဟ့ၣ်ပှၤခရံာ်ဖိဟံၣ်ဖိဃီဖိအနွံဒ်အံၤ မ့ၢ်မးတၢ်ဆိၣ်ဂ့ၤဖးဒိၣ်လၢပဂီၢ်န့ၣ်လီၤ. ခရံာ်ဖိဟံၣ်ဖိဃီဖိအနွံန့ၣ် ပမၤတၢ်ညီနုၢ်တၢ်လၢပထံပကီၢ်လီၤ. လါ November အဝဲအံၤအပူၤန့ၣ် ပပာ်လုၢ်ပာ်ပှ့ၤအီၤ ဒီးပပာ်အီၤလၢ နွံလီၤဆီတနွံန့ၣ် မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံဒီး ပသုးကျဲၤရဲၣ်ကျဲၤအီၤလၢတၢ်အိၣ်ဖှိၣ်ကိးဖှိၣ်ဒဲး, ပမၤတၢ်ရဲၣ်လီၤကျဲၤလီၤလီၤဆီသ့ၣ်တဖၣ်, ပမၤလိကစၢ်ယွၤအကလုၢ်ကထါသ့ၣ်တဖၣ်, ပမၤ games သ့ၣ်တဖၣ်, ပမၤတၢ်သိၣ်လိသ့ၣ်တဖၣ် အါမးလီၤ. ဒီးပသူၣ်ပိၢ်သးဝးတၢ်ကိးဂၤဒဲးန့ၣ်လီၤ. မ့မ့ၢ်လၢထံဂၤကီၢ်ဂၤတခီန့ၣ် လါ November 11 လါဝဲအံၤန့ၣ် ပှၤအိၣ်ဒီး ပှၤကိးအီၤလၢ Thanksgiving Day န့ၣ်လီၤ. Thanksgiving Day အကတီၢ်န့ၣ် ပှၤတဲလၢ ပနၢ်ဟူဘူးလၢကဘီယူၤလဲသ့ၣ်တဖၣ်ဒိၣ်မးန့ၣ်လီၤ. ဘၣ်မနုၤလဲၣ်န့ၣ် ဟံၣ်ဖိဃီဖိလၢအအိၣ်ဖဲလဲၣ်ဖဲလဲၣ်န့ၣ် ဟဲက့ၤဝဲဒၣ်လၢအကတီၢ်ဝဲန့ၣ် အိၣ်လၢအကယံၤဆံးအါလဲၣ် မဆါဒၣ်ဝဲ ဟဲက့ၤလၢဟံၣ်ဖိဃီဖိသ့ၣ်တဖၣ် ဒီးပာ်ဖှိၣ်ဘူၣ်သကိးဘါသကိး စံးဘျုးသကိးကစၢ်ယွၤ အဃိန့ၣ်ဒီး အဝဲအံၤန့ၣ် လါဝဲအံၤန့ၣ်မ့ၢ်ဝဲဒၣ် လါလၢမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ဒီးအကတီၢ်နၣ်ရံၣ်ဝဲအံၤန့ၣ် ပကဘါယွၤလီၤတဘျီဒီး ယကွၢ်လီၤကမျၢၢ်သ့ၣ်တဖၣ်စ့ၢ်ကီး ယနာ်သပှၢ်ကတၢၢ်လီၤ. သုကသူၣ်ပိၢ်သးဝးလီၤ. ယဲစ့ၢ်ကီးန့ၣ် ယသးခုအါကံလီၤ. ယထံၣ်တဘျီ ယဟဲထီၣ်တဘျီ ယကွၢ်လီၤဒၣ် ယထံၣ်အမိၢ်ကၠိခိၣ် ယထံၣ်အပၢ်ဆၣ် ယထံၣ်အမိၢ်ကြ့ တဘျီယထံၣ်အပၢ်ကျၢၤ တဘျီယသးခုအီၤ မ့ၢ်ယကဘၣ်ဃဲၤတၢ်မနုၤလဲၣ်လီၤ. ယဃဲၤတဘၣ်လၢၤ ယသူၣ်ပိၢ်ယသးဝး ဒီးအဝဲအံၤန့ၣ် ယထံၣ်ဘၣ်ဖိမုၣ်ဖိခွါ အပြံကဒံပြီကဒီးဖိသ့ၣ်တဖၣ် သူၣ်ဝံၣ်သးဆၢတၢ်, ဒီးပဖိမုၣ်ဖိခွါသ့ၣ်တဖၣ်စ့ၢ်ကီး သူၣ်ဝံၣ်သးဆၢတၢ်, တဘျီမုာ်ဒိၣ်မးန့ၣ်လီၤ. ဘၣ်ပှၤမုာ်အါကံလီၤ, ဒီးပသးခုအါကံလီၤ. ဒီးပှဲစၢ်န့ၣ် ပလဲၤသးဝံၣ်တၢ်စရီ, ယဲဒုးယသးဝံၣ်ဒၣ်ကနီၤနီၤကရဲၣ်ရဲၣ်ဖိလီၤ. မ့ၢ်လၢယတဟဲကၠီၣ်ဘၣ်အီၤ မဟါကၢန့ၣ် ယအိၣ်လၢတၢ်အိၣ်ဖှိၣ်ပူၤဒီနွံညါလီၤ. အဃိသတးန့ၣ် ယတဟဲကၠီၣ်ဘၣ်တဘျီ ယဘၣ်မၤတၢ်ကနီၤနီၤကရဲၣ်ရဲၣ်ဖိလီၤ. ဘၣ်ဆၣ်ယသးခု, ယသးခုလၢပဘူၣ်သကိးဘါသကိးဘၣ်ယွၤဒ်အံၤအဃိန့ၣ်လီၤ. ဒီးဖဲလၢပတဲလၢပကမၤလိကစၢ်ယွၤကလုၢ်ကထါန့ၣ် ယအဲၣ်ဒိးမၤလိတၢ်တၢ်ဂ့ၢ်ဖုၣ်ကိာ်ဖိန့ၣ်လီၤ. ဘၣ်မနုၤလဲၣ်န့ၣ် တနံၤညါအံၤန့ၣ် ပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ် ဒီးတၢ်ကတိၤဆၢဂ့ၤဆၢဝါ တၢ်ထုကဖၣ်သ့ၣ်တဖၣ်န့ၣ် မ့ၢ်တၢ်လၢအမၤမုာ်မၤမံပသးလံန့ၣ်လီၤ. ပန့ၢ်ဂံၢ်န့ၢ်ဘါတ့ၢ်လံန့ၣ်လီၤ. အဃိသတးဒီး ပမ့ၢ်တဲကစၢ်ယွၤအကလုၢ်ကထါ အါကံတလိၣ်လၢၤဘၣ်. ဘၣ်ဆၣ်န့ၣ် မၤသးယခိၣ်ဘှီဝါထီၣ်တစဲးဒီး ယမ့ၢ်သးတဲတစဲးဘၣ်ဆၣ် ယတၢ်ဘှီဟဲထီလီၤတစဲးအီၤတစဲးအိၣ်ဘူးအီၤလီၤမ့ၢ်နီၤ. အဃိသတးဒီး ပကဝံသးစူၤ ဒီးမၤလိသကိးကစၢ်ယွၤအကလုၢ်ကထါတဆံးတက့ၢ်န့ၣ်တက့ၢ်. လံာ်စီဆှံအဆၢလၢဖဲမကဖးဖျါထီၣ်အီၤန့ၣ် မ့ၢ်ဝဲဒၣ် 1 မိၤၡ့အဆၢဒိၣ် 12 အဆၢဖိ 1 တုၤလၢ 3 န့ၣ်လီၤ. ဒီးပနၢ်ဟူတ့ၢ်လံ ဒီးပသ့ၣ်ညါဝဲလီၤ. အဝဲအံၤန့ၣ် မ့ၢ်ဝဲဒၣ် ကစၢ်ယွၤကိးစီၤအၤဘြၣ် ဒီးဆိၣ်ဂ့ၤဝဲ, ဒီးအတၢ်ဆိၣ်ဂ့ၤဝဲအပူၤန့ၣ် တဲဝဲဒၣ်လၢ ယကဆိၣ်ဂ့ၤနၤ, ယကဆိၣ်ဂ့ၤနၤ, ယကဆိၣ်ဂ့ၤနၤဒီးနချံနသၣ်, ဒီးကတၢၢ်အံၤန့ၣ်တဲဝဲဒၣ်လၢ နကဘၣ်ကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်အဂီၢ်န့ၣ်လီၤ. အဃိသတးန့ၣ် တၢ်ကတိၤလၢပအဲၣ်ဒိးမၤလိဖဲအံၤန့ၣ် မ့ၢ်ဝဲဒၣ် blessed to be a blessing န့ၣ်လီၤ. အဝဲအံၤန့ၣ် မတၤဒ်သိးမဟါကၢၣ်တဘျီ အမိၢ် Rebecca ချိၣ်, အမိၢ် Doctor Rebecca ချိၣ် ဟဲဟ့ၣ်ဝဲဒၣ်တၢ်သိၣ်လိလၢ Bible study လၢပကၠိအသိး, အဝဲတဲဝဲဒၣ်တၢ်ဝဲန့ၣ်စးထီၣ်လၢဖဲလဲၣ်တသ့ၣ်ညါဘၣ်, တၢ်ကတိၤအပျၢၢ်ဝဲန့ၣ် ယဲစၢ်အံၤတသ့ၣ်ညါအီၤ, ဘၣ်ဆၣ်သနာ်က့န့ၣ် ပဟ့ၣ်တၢ်ယူးယီၣ်လၢပှၤလၢကတိၤ အစးထီၣ် ဒိးဆိကမိၣ်ပှၤတၢ်ဂ့ၢ်ဝဲန့ၣ်လီၤ. Blessed to be a blessing န့ၣ်လီၤ. ပဘၣ်ဆိၣ်ဂ့ၤလၢပကကဲထီၣ်တၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤဃုထၢစီၤအၤဘြၤဟံၣ်ဖိဃီဖိဆိၣ်ဂ့ၤဝဲ ဒ်သိးအကကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်အဂီၢ်န့ၣ်လီၤ. ဒ်န့ၣ်အသိး ကစၢ်ယွၤဃုထၢပဝဲ KBTS ဟံၣ်ဖိဃီဖိဒူၣ်ဖိထၢဖိ အိၣ်လၢလီၢ်ယံၤလီၢ်ဘူး ဟဲဘါသကိးယွၤဖဲအံၤ ဘါသကိးယွၤလၢ line ဖီခိၣ် ခဲလၢာ်ခဲဆ့ ယွၤဆိၣ်ဂ့ၤပှၤ ဒ်သိးပကကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်အဂီၢ်န့ၣ်လီၤ. သးအိၣ်မၤလိတၢ်ဂ့ၢ်ဖိလွံၢ်ဘီန့ၣ်လီၤ. ပကကဲထီၣ်တၢ် ဟံၣ်ဖိဃီဖိဒူၣ်ဖိထၢဖိအဂီၢ်, ပကကဲထီၣ်တၢ်ဆိၣ်ဂ့ၤအဟံၣ်ဖိဃီဖိအဂီၢ်န့ၣ် တၢတဘီန့ၣ် ပကကဲထီၣ်တၢ်ဆိၣ်ဂ့ၤခီဖျိလၢပတၢ်စူၢ်တၢ်နာ်, ပကကဲထီၣ်တၢ်ဆိၣ်ဂ့ၤခီဖျိလၢပတၢ်စူၢ်တၢ်နာ်, ပသ့ၣ်ညါဝဲလီၤ. လံာ်စီဆှံအသီမ့ၢ်ဂ့ၤ, အလီၢ်လံၤမ့ၢ်ဂ့ၤ, ပာ်ဖျါဝဲဒၣ်လၢ စီၤအၤဘြၤဟၣ်န့ၣ် တၢ်ပာ်အီၤလၢ အတၢ်စူၢ်တၢ်နာ်လၢတၢ်တီတၢ်လိၤန့ၣ်လီၤ. အဝဲလံာ်စီဆှံအလီၢ်လံၤတဲဝဲဒီး လံာ်စီဆှံအသီန့ၣ်ဘၣ်တၢ် ပကတဲဒ်လဲၣ် မၤဂၢၢ်မၤကျၢၤဝဲဒၣ်န့ၣ်လီၤ. စီၤအၤဘြၤဟၣ်န့ၣ် ဘၣ်တၢ်ပာ်တီပာ်လိၤအီၤလၢအဝဲအတၢ်နာ်န့ၣ်လီၤ. အတၢ်နာ်န့ၣ် ဘၣ်တၢ်ပာ်အီၤဒ်တၢ်တီတၢ်လိၤအသိးန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢပှၤလၢအလီၤစၢၤလၢစီၤအၤဘြၤဟၣ်သ့ၣ်တဖၣ်န့ၣ် တဆီတဆီတုၤဒၣ်လဲာ်လၢအဝဲသ့ၣ်ပာ်ကဖၢလၢအသးလၢအဝဲသ့ၣ်မ့ၢ်ပှၤဃုထၢဖိန့ၣ်လီၤ. ပာ်ထီၣ်ထီ, ကဲထီၣ်တၢ်ပာ်ထီၣ်ထီအသးဒီး တၢ်ကွၢ်တလီၤပှၤဂၤန့ၣ်လီၤ. ဘၣ်ဆၣ်သနာ်က့န့ၣ် လံာ်ယိၤဟၣ်အဆၢဒိၣ် 1 အဆၢဖိ 12, 13 တဲဝဲဒၣ်, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤဒ်သိးကကဲထီၣ်ယွၤအဖိလီၤ. ပှၤတဖၣ်န့ၣ် အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. ပဝဲကိးဒံနီၢ်ဂၤဒဲးန့ၣ် ဖဲလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ကစၢ်ယွၤအဖိန့ၣ်လီၤ. လၢတၢ်နာ်န့ၣ် ပကဲထီၣ်ယွၤအဖိန့ၣ်လီၤ. စီၤအၤဘြၤဟၣ် ဒ်တၢ်နာ်န့ၣ် ဘၣ်တၢ်ပာ်တီပာ်လိၤအီၤဒီးအုၣ်က့ၤခီၣ်က့ၤအသိး, ပဝဲစ့ၢ်ကီးန့ၣ် လၢတၢ်နာ်န့ၣ် ပဘၣ်တၢ်အုၣ်က့ၤခီၣ်က့ၤပှၤလီၤ. ဒီးစီၤအၤဘြၤဟၣ်န့ၣ် ပသ့ၣ်ညါဘၣ် အတၢ်နာ်လၢအဝဲန့ၣ် ဒ်ကစၢ်ယွၤမၤလိာ်အီၤအသိး မၢအဟးထီၣ်ဝဲဒၣ်လၢတၢ်လီၢ် ဘူးအတံၤအဟံၣ်ဖိဃီဖိန့ၣ် အဝဲဟးထီၣ်ဝဲဒၣ်န့ၣ်လီၤ. အဝဲ ကစၢ်ယွၤစံးပာ်အီၤ အၢၣ်လီၤအီၤလၢအဝဲကအိၣ်ဒီးအချံအသၣ် ဖဲအသးပှၢ်ထီၣ်အဆၢကတီၢ်ဒၣ်လဲာ်န့ၣ် အဝဲနာ်ဝဲ, တမ့ၢ်တသ့သနာ်က့န့ၣ် အဝဲနာ်ဝဲလီၤ. ဒီးကစၢ်ယွၤဟ့ၣ်အီၤဖိခွါဖိတဂၤလီၤ. ဒီးကစၢ်ယွၤဃ့က့ၤအီၤန့ၣ် အဝဲဟ့ၣ်က့ၤဝဲဒၣ်န့ၣ်လီၤ. အဃိသတးန့ၣ် အဝဲအတၢ်နာ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အခဲအံၤန့ၣ် ယဟဲဒီး ဒ်သိးမုၢ်ကီၢ်ယတဲလီၤ, ယထံၣ်ဘၣ်မိၢ်ပၢ်သ့ၣ်တဖၣ် ဒီးယသးခု, ဒီးယသ့ၣ်နီၣ်ထီၣ်က့ၤအဝဲသ့ၣ်အတၢ်နာ်သ့ၣ်တဖၣ်န့ၣ်လီၤ. အဝဲပပၢ်ဒိၣ်စ့ဒုန့ၣ် အခဲအံၤန့ၣ်အိၣ်လၢ Australia ဒီးယသ့ၣ်နီၣ်ထီၣ်က့ၤအဝဲ, အဝဲမ့ၢ်ဝဲဒၣ်ခိၣ်နၢ်တဂၤ လၢအဝဲထံၣ်ဆိတၢ် ဒီးအိၣ်ဒီးတၢ်ကူၣ်သ့ဒိၣ်မးလီၤ. အဝဲမ့ၢ်ကတိၤတၢ်န့ၣ် ပတိၢ်အီၤန့ၣ် ပမၤလိအီၤညီ ပသ့ၣ်နီၣ်အီၤ, အဝဲအတၢ်နာ်အတၢ်မၤန့ၣ် ပထံၣ်ဘၣ်လၢ ပတၢ်ဖံးသကိးမၤသကိး အဝဲတၢ်ကဲခိၣ်ကဲနၢ်ဒီတကတီၢ်ညါန့ၣ်လီၤ. ဒ်န့ၣ်အသိးလီၤ ပပၢ်ဆၣ်စ့ၢ်ကီးန့ၣ် ယထံၣ်အီၤဒီးယသးခုလီၤ. ပၢ်ဆၣ်န့ၣ် ပမ့ၢ် အဝဲကဲခိၣ်ကဲနၢ် ကဲပကၠိခိၣ်ကၠိနၢ်အခါန့ၣ် အဝဲပထံၣ်အီၤတဘျီလၢ်လၢ်န့ၣ် အိၣ်ကဆှဲကဆှီ အဝဲမၤတၢ်လီၤတံၢ်လီၤဆဲး အဝဲအံၤန့ၣ်မ့ၢ်ဝဲဒၣ် အဝဲအတၢ်နာ် အတၢ်ဖံးတၢ်မၤလၢပထံၣ်ဘၣ်အီၤလၢအဝဲ အတၢ်နာ်လၢပထံၣ်ဘၣ်အီၤလၢအတၢ်ဖံးတၢ်မၤအပူၤန့ၣ်လီၤ. ဒီးပပၢ်ကျၢၤစ့ၢ်ကီး ပထံၣ်ဘၣ်လၢအဝဲကွဲးလံာ်အါမးလီၤ. ကစၢ်ယွၤအကလုၢ်ကထါအဲၣ်ဝဲဒိၣ်မး, အဝဲပထံၣ်ဘၣ်အတၢ်နာ်လၢအတၢ်ဖံးတၢ်မၤအပူၤန့ၣ်လီၤ. ပထံၣ်ဘၣ်စ့ၢ်ကီးပမိၢ် ကၠိခိၣ်ဒိၣ် မိၢ်လွဲၢ် လၢအဟဲ အဝဲစ့ၢ်ကီးန့ၣ် အဝဲအတၢ်ကဲခိၣ်ကဲနၢ်အပူၤ အဝဲကွၢ် အံးထွဲကွၢ်ထွဲပှၤ ကဲခိၣ်ကဲနၢ်ပှၤဒ်မိၢ်တဂၤအသိးန့ၣ်လီၤ. တလီၤပျဲၢ်လီၤဃိ နီတတီၤဘၣ် လၢမဲာ်ညါဂ့ၤ လၢအကစူၢ်ကတ့ၢ်ဂ့ၤန့ၣ်လီၤ. အဝဲအံၤန့ၣ် ပသ့ၣ်ညါဘၣ်လၢအဝဲအတၢ်နာ်အတၢ်မၤန့ၣ်လီၤ. ပမိၢ်ခရံာ်ဒီး ပမိၢ်အ့လံစဘဲးသ့ၣ်တဖၣ် လီၤတံၢ်ဒိၣ်မးလီၤ. တုၤခဲကနံၣ်အံၤ ပှၤမ့ၢ်အဲၣ်ဒိး ပှၤမ့ၢ်တသ့ၣ်နီၣ်ပှၤသးတၢ်န့ၣ် ပှၤဘၣ်ကိးအဝဲသ့ၣ် phone, မိၢ်ခရံာ်ဧၢ, တၢ်ဝဲန့ၣ်ဝဲဒ်လဲၣ်လဲၣ်, အဝဲမိၢ်ခရံာ်န့ၣ် အဝဲအ computer, အ computer ဖဲတဖျၢၣ်န့ၣ် ဂ့ၤအါကံလီၤ, အဝဲကိးထီၣ်ဝဲဘၣ်ကိးဘီလီၤ. အဝဲအတၢ်န့ၣ် ဟဲတရံးသးတဝီတဝီဒီး ဟဲဖျါထီၣ်ခဲလၢာ်ခဲဆ့လီၤ. အဝဲ တခါန့ၣ် တၢ်နာ်အတၢ်မၤ ပထံၣ်ဘၣ်လၢအဝဲသ့ၣ်အတၢ်အိၣ်မူ လၢတၢ်လီၤတံၢ်လီၤဆဲးတၢ်တိၢ်န့ၢ်တၢ်န့ၣ်လီၤ. ပမိၢ်အ့ ပထံၣ်အီၤပသးခုလီၤ. အဝဲအတၢ်နာ်အတၢ်မၤ ပထံၣ်ဘၣ်လၢအဝဲဟ့ၣ်လီၤအသးလၢ လံာ်စီဆှံကၠိတၢ်ဒ့ ဒ့ piano န့ၣ် 20, 30 ညါ 35 နံၣ်, နသးကွၢ်တၢ်တနဲလၢ်လၢ်နီၤ. အဃိသတးန့ၣ် အဝဲအံၤန့ၣ် ပထံၣ်ဘၣ်အဝဲသ့ၣ်အတၢ်နာ်အတၢ်မၤသ့ၣ်တဖၣ်. အဃိသတးန့ၣ် ယဆ့ၣ်နီၤဒီးယဃ့ဘါထုကဖၣ် ကစၢ်ယွၤဧၢ, အမိၢ်ခရံာ်ဒီးအမိၢ်အ့လံစဘဲးတိၢ်န့ၢ်တၢ်တဆၢန့ၣ် တၢ်နာ် တၢ်ဆိၣ်ဂ့ၤဆၢကလီၤဘၣ်ပှၤတက့ၢ်. ပၢ်ကျၢၤအတၢ်အဲၣ် ကစၢ်ယွၤအကလုၢ်ကထါတၢ်ကွဲးဆၢကလီၤဘၣ်လၢပလိၤတက့ၢ်. ယဃ့ဘါထုကဖၣ် အဝဲအံၤန့ၣ်ဘၣ်မနုၤလဲၣ် တၢ်နာ်အတၢ်မၤသ့ၣ်တဖၣ်န့ၣ် ဒ်ကစၢ်ယွၤအၢၣ်လီၤဝဲဒၣ်စီၤအၤဘြၤဟၣ်ဒီးအဖိအလံၤအချံအသၣ်အသိးန့ၣ် အဝဲအံၤန့ၣ်ပလိၣ်ဘၣ်, ပလိၣ်ဘၣ်လၢတၢ်နာ် တၢ်စူၢ်တၢ်နာ်အဝဲသ့ၣ်တဖၣ်န့ၣ် ကလီၤဘၣ်လၢပလိၤကိးဒ်နီၢ်ဂၤဒဲးန့ၣ်လီၤ. ဒီးအဝဲအံၤန့ၣ်မ့ၢ်ကမ့ၢ်ဝဲဒၣ်တၢ်လၢအဟံးဃာ်ပှၤ ဒ်ဒူၣ်ဖိထၢဖိတဒူၣ်အသိးန့ၣ်လီၤ. ပမ့ၢ်ပၢ်ပၢ်ယၢ်ဖးဒူၣ်ဖိထၢဖိ ပအိၣ်ဒီးတၢ်စူၢ်တၢ်နာ်အခဲအံၤ ပယွၤအပှၤဂီၢ်မုၢ်သ့ၣ်တဖၣ် ဟဲဘူၣ်သကိးဘါသကိးယွၤ အဝဲတၢ်နာ်အဝဲအံၤ တၢ်နာ်အတၢ်ဖံးတၢ်မၤအတၢ်ဆိၣ်ဂ့ၤဆိၣ်ဝါအဝဲအံၤန့ၣ် ကလီၤဘၣ်လၢပှၤကိးဒ်နီၢ်ဂၤဒဲးအလိၤ အဝဲအံၤန့ၣ်မ့ၢ်ဝဲဒၣ်တၢ်လၢပလိၣ်ဘၣ်ဒီးပဆၢဂ့ၤထုကဖၣ်လိာ်ပသးန့ၣ်လီၤ. ခံခါတခါန့ၣ် ပကကဲထီၣ်တၢ်ဆိၣ်ဂ့ၤခီဖျိလၢ ပီၢ်ယၢ်လီၤက့ၤပသးဒီးပတၢ်ပျၢ်လိာ်ပသး, ပတၢ်ပီၢ်ယၢ်လီၤက့ၤပသး ဒီးပတၢ်ပီၢ်ယၢ်လီၤ ပတၢ်ပျၢ်လိာ်ပသးန့ၣ်လီၤ. အဝဲအံၤန့ၣ် ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 အညါပူၤန့ၣ် ပှၤအါဂၤကသ့ၣ်ညါဝဲလီၤ. မ့ၢ်ဝဲဒၣ်စီၤစၤဃဲအဂ့ၢ်န့ၣ်လီၤ. စီၤစၤဃဲန့ၣ် မ့ၢ်ဝဲဒၣ်ပှၤဃ့သွဲ, ပှၤတအဲၣ်အီၤကွံအီၤ, အခီၣ်ဖူၣ် တလီၤအဲၣ်လီၤကွံ, ဘၣ်ဆၣ်သနာ်က့န့ၣ် အဝဲမၤတၢ် အဝဲမ့ၢ်ပှၤဃ့သွဲအသိး အိၣ်မူတတီတလိၤ, ဘၣ်ဆၣ်ဒီးဖဲအဝဲအသးအိၣ်ထံၣ်န့ၢ်ဘၣ်ကစၢ်ယ့ၣ်ၡူးခရံာ်ဒီးဃုထံၣ်ဝဲန့ၣ် အဝဲလဲၤဃုထံၣ်ဝဲ ဒီးထံၣ်ဝဲ ဒီးဖဲလၢကစၢ်ယ့ၣ်ၡူးခရံာ်ဟဲအိၣ်သကိးအီၤန့ၣ် အဝဲတဲဝဲဒၣ်လၢ ကွၢ်ကွၢ်ကစၢ်ဧၢ, ယစုလီၢ်ခီၣ်ခိၣ်ခံပူန့ၣ် ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤဂၤအတၢ်တမံၤမံၤဒီး ယဟ့ၣ်က့ၤအီၤအါန့ၢ်အလီၢ်လွံၢ်ဆးလီၤ. ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤလၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိးအကဃုန့ၢ် ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ပထံၣ်ဘၣ်လၢ တၢ်ကတိၤဖိတဖျၢၣ်န့ၣ် တၢ်မနုၤလဲၣ်န့ၣ် ကစၢ်ယ့ၣ်ၡူးခရံာ်တဲဆၢက့ၤ ဖဲလၢအဝဲပာ်ဖျါထီၣ်က့ၤဝဲဒၣ်အသးလၢ တၢ်လၢအမၤဝဲတတီတလိၤသ့ၣ်တဖၣ်န့ၣ် ကမၤတီမၤလိၤမၤဂ့ၤမၤဘၣ်က့ၤဝဲခဲလၢာ်ခဲဆ့လီၤ. အဝဲပာ်ဖျါထီၣ်ဝဲဒၣ်အတၢ်ပီၢ်ယၢ်လီၤက့ၤအသးန့ၣ်လီၤ. ဖဲန့ၣ်တဘျီဃီန့ၣ် ကစၢ်ယ့ၣ်ၡူးခရံာ်န့ၣ် တူၢ်လိာ်ဝဲဒၣ်အတၢ်ပီၢ်ယၢ်လီၤက့ၤအသးဝဲအံၤ ဒီးတဲဝဲဒၣ်လၢ တၢ်အုၣ်က့ၤ sorry စံးဘၣ်အီၤလၢ တၢ်အုၣ်က့ၤခီၣ်က့ၤ တုၤလၢဟံၣ်အံၤ လၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်တူၢ်လိာ်အတၢ်ပီၢ်ယၢ်လီၤက့ၤအသးအဝဲအံၤတကးဘၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ အခဲအံၤမးနၤန့ၣ် နကဲထီၣ်စီၤအၤဘြၤဟၣ်အဖိအနီၢ်နီၢ်လီၤ အနီၢ်ကီၢ်လီၤ. အခီပညီန့ၣ် လၢညါခါ ပှၤအံၣ်စရ့လးဖိသ့ၣ်တဖၣ်ပာ်ကဖၢလၢအသးလၢ မ့မ့ၢ်စီၤအၤဘြၤဟၣ် အစၢၤအသွဲၣ်လၢသွံၣ်လၢထံန့ၣ် အဝဲသ့ၣ်ကဘၣ်ဆိၣ်ဂ့ၤ. ဘၣ်ဆၣ်သနာ်က့န့ၣ် လံာ်စီဆှံအဆၢဝဲအံၤပာ်ဖျါထီၣ်ဝဲဒၣ်လၢ တမ့ၢ်လၢသွံၣ်လၢထံဘၣ်, တဘၣ်ဃးလၢသွံၣ်လၢထံဘၣ်, ဘၣ်ဃးလၢတၢ်ပီၢ်ယၢ်လီၤက့ၤအသး ဒီးတၢ်သ့ၣ်ညါတူၢ်လိာ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးန့ၣ် ဖဲလၢစီၤစၤဃဲ ပီၢ်ယၢ်လီၤက့ၤအသး, ဒီးအဝဲန့ၣ်ဘၣ်တၢ်တူၢ်လိာ်အီၤဒ်ဟံၣ်ဖိဃီဖိ, စီၤအၤဘြၤဟၣ်ဟံၣ်ဖိဃီဖိဒူၣ်ဖိထၢဖိအနီၢ်နီၢ် အစ့အမၢ်အသိးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီး အလီၢ်ဝဲဒၣ်လၢပကဆိကမိၣ်န့ၣ်လီၤ. မုၢ်မဆါတနံၤညါအံၤန့ၣ်ဘၣ် စးထီၣ်လၢ 2020, တုၤလၢ 2025 နံၣ်ဝဲအံၤန့ၣ် ပမ့ၢ်ကွၢ်က့ၤန့ၣ် ပဟံၣ်ဖိဃီဖိသ့ၣ်တဖၣ် စှၤလီၤဒိၣ်မးန့ၣ်လီၤ. စှၤလီၤလၢတၢ်ဂ့ၢ်အါမးန့ၣ် ပသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး ပဝဲပဟံၣ်ဖိဃီဖိဒူၣ်ဖိထၢဖိလၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ် ပကဃ့ဘါထုကဖၣ်သကိးလၢ အဝဲသ့ၣ်ကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးပကဃ့ဘါထုကဖၣ်သကိးလၢအဝဲသ့ၣ်ဖဲအဃ့ပျၢ် တၢ်ပီၢ်ယၢ်လီၤက့ၤသးအိၣ်တဘျီဘျီန့ၣ် ပကတူၢ်လိာ်က့ၤ အဝဲသ့ၣ်လၢတၢ်သူၣ်ခုသးခု, ဒီးပကကဲထီၣ်ဘၣ်ဟံၣ်ဖိဃီဖိနီၢ်နီၢ်န့ၣ်တက့ၢ်. အဝဲအံၤမ့ၢ်တၢ်လၢအကါဒိၣ်န့ၣ်လီၤ. တဘျီဘျီန့ၣ် ပဟံၣ်ဖိဃီဖိသ့ၣ်တဖၣ် ကလဲၤကနူၤလဲၤကပၤ လဲၤတတီလဲၤတလိၤ လဲၤတဘၣ်, ဘၣ်ဆၣ် ပသ့ၣ်ညါသလိၤလိၤ ပတသ့ၣ်ညါသလိၤလိၤ, ပသ့ၣ်နီၣ်သလိၤလိၤ ပတသ့ၣ်နီၣ်သလိၤလိၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ ပဟံၣ်ဖိဃီဖိသ့ၣ်တဖၣ်န့ၣ် စှၤလီၤဒိၣ်မး, ဟံၣ်ဖိဃီဖိလၢအအိၣ်န့ၣ် ပကဘၣ်သ့ၣ်နီၣ်လိာ်သကိးပသးန့ၣ်လီၤ. မ့ၢ်ကဲထီၣ်တၢ်ကီတၢ်ခဲဒ်လဲၣ်ဒ်လဲၣ်သနာ်က့ မ့ၢ်အိၣ်လၢတၢ်စၢဃာ်အကလုာ်ကလုာ်န့ၣ် ပကကျဲးစၢးဃုက့ၤအဝဲသ့ၣ်, ဒီးပကကျဲးစၢးပာ်ဖှိၣ်က့ၤလီၤပသး, ပကဃ့ဘါထုကဖၣ်လၢအဝဲသ့ၣ်န့ၣ် ပာ်တ့ၢ်ဝဲဒၣ်တၢ်အၢတၢ်သီ, ကပူၤကထူၣ်ဖျဲးလီၤတၢ်စၢဃာ်အကလုာ်ကလုာ်ဝဲကသ့အဂီၢ်, ဒီးဖဲလၢအဝဲသ့ၣ်အိၣ်ကတဲာ်ကတီၤသးန့ၣ် ပကသးခုတူၢ်လိာ် ပဟံၣ်ဖိဃီဖိန့ၣ် အဝဲန့ၣ်အလီၢ်အိၣ်ဝဲဒၣ်န့ၣ်လီၤ. အဝဲအံၤ ပကကဲထီၣ်ဘၣ်ဝဲဒၣ်ဟံၣ်ဖိဃီဖိနီၢ်နီၢ်န့ၣ်လီၤ. မ့တမ့ၢ်လၢတၢ်ပျၢ်, တၢ်ပီၢ်ယၢ်လီၤက့ၤသး ဒီးတၢ်ပျၢ်န့ၣ် ပကဲထီၣ်ဝဲဒၣ်ဒူၣ်ဖိထၢဖိနီၢ်နီၢ်တသ့ဘၣ်. အဃိသတးဒီး တနံၤညါအံၤ ပကသ့ၣ်နီၣ်လိာ်သကိးပသး ပဟံၣ်ဖိဃီဖိဒူၣ်ဖိထၢဖိလၢ အဂံၢ်စၢ်ဘါစၢ်လၢဟးထီၣ်လၢတၢ်ကီတၢ်ခဲတၢ်စၢဃာ်တန့ၢ်သ့ၣ်တဖၣ် ပကက့ၤဃုက့ၤအီၤ ဒီးပကဒုးကဲထီၣ်က့ၤအီၤလၢ ဒူၣ်ဖိထၢဖိနီၢ်နီၢ်န့ၣ်တက့ၢ်. သၢခါတခါန့ၣ်မ့ၢ်ဝဲဒၣ် ကကဲထီၣ်တၢ်ဆိၣ်ဂ့ၤ ခီဖျိလၢ ပတၢ်သူၣ်ကညီၤသးကညီၤန့ၣ်လီၤ. ပကကဲထီၣ်တၢ်ဆိၣ်ဂ့ၤခီဖျိလၢတၢ်သူၣ်ကညီၤသးကညီၤန့ၣ်လီၤ. လံာ်စီဆှံအိၣ်ဝဲဒၣ်တတီၤဖဲ လံာ်ရိမ့ၤအဆၢဒိၣ် 1 အဆၢဖိ 16 န့ၣ်လီၤ. လံာ်ရိမ့ၤအဆၢဒိၣ် 1 အဆၢဖိ 16 တဲဝဲဒၣ်ဒ်လဲၣ်န့ၣ်, အဂ့ၢ်ဒ်အံၤ, ယမ့ၢ်တစှၤဘၣ်လၢခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢတၢ်အုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်, လၢပှၤယူဒၤဖိလၢအဆိ, ဒီးပှၤဟ့းလ့းဖိစ့ၢ်ကီးလီၤ. ပမ့ၢ်ဖးလံာ်စီဆှံအဆၢဝဲန့ၣ် စီၤပီလူးတဲဝဲဒၣ် ကွဲးဝဲဒၣ်တၢ်ပရၢဆူလံာ်ရိမ့ၤ, ရိမ့ၤတၢ်အိၣ်ဖှိၣ်အဂီၢ်, ဒီးအဝဲကွဲးဝဲဒၣ်တၢ်ဂ့ၢ်ဖိန့ၣ် အဝဲသးတမဲာ်ဆှးလၢတၢ်သးခုကစီၣ်ဘၣ်. ဘၣ်မနုၤလဲၣ်န့ၣ် မ့ၢ်ဝဲဒၣ်ယွၤအစိကမီၤလၢအအုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးလီၤ. ဘၣ်ဆၣ်အကတၢၢ်ဖိန့ၣ်တဲဝဲဒၣ်လၢ ပှၤယူဒၤဖိလၢအဆိ, ဒီးပှၤဟ့းလ့းဖိစ့ၢ်ကီးန့ၣ်လီၤ. အဃိသတးန့ၣ် ပသ့ၣ်ညါလၢတၢ်အုၣ်က့ၤခီၣ်က့ၤန့ၣ် ဟဲဆိ လၢပှၤယူဒၤဖိအဂီၢ်န့ၣ်လီၤ. ဒီးကစၢ်ယွၤအတၢ်အၢၣ်လီၤအီလီၤ, အတၢ်အၢၣ်လီၤအီလီၤလၢပှၤယူဒၤဖိ ဝံၤမးဒီး တၢ်ဆိၣ်ဂ့ၤအဝဲအံၤန့ၣ် ယွၤလီၤဝဲဒၣ်လၢကလုာ်ဂၤအအိၣ်န့ၣ်လီၤ. အဃိသတးဒီး ဖဲလၢပထံၣ်ဘၣ် စီၤပီလူးန့ၣ် ဘၣ်တၢ်ကိးအီၤန့ၣ် အဝဲဘၣ်တၢ်ကိးအီၤလၢ ကကဲထီၣ် ပှၤစံၣ်တဲၤတဲလီၤတၢ် ပှၤစိာ်တၢ်သးခုကစီၣ်လၢကလုာ်ဂၤအဂီၢ်န့ၣ်လီၤ. တၢ်ဆိၣ်ဂ့ၤယွၤလီၤဝဲဒၣ်န့ၣ်လီၤ. ပှၤတကလုာ်ဆူပှၤတကလုာ်န့ၣ်လီၤ. ပမ့ၢ်ကွၢ်လၢ လံာ်မၤတၢ်အညါပူၤန့ၣ် အဝဲ ကစၢ်ယ့ၣ်ၡူးခရံာ်န့ၣ် တချုးလၢအက့ၤထီၣ်ဆူမူခိၣ်န့ၣ် တဲဝဲဒၣ်လၢ သုကကဲထီၣ်ယပှၤအုၣ်သးသ့ၣ်တဖၣ် စးထီၣ်လၢယူဒၤ ၡၤမရံ တုၤလၢဟီၣ်ခိၣ်အကတၢၢ်န့ၣ်လီၤ. အခီပညီန့ၣ် တၢ်သးခုကစီၣ် အတၢ်ယွၤလီၤဝဲဒၣ် အတၢ်လဲၤထီၣ်အသးန့ၣ်အိၣ်ဝဲဒၣ်န့ၣ်လီၤ. အနီၢ်နီၢ်န့ၣ် ပှၤကလုာ်ဂၤန့ၣ် ပှၤတအဲၣ် တလီၤအဲၣ်လီၤကွံဘၣ်. ပှၤပာ်အီၤလၢ ပှၤတလီၤအဲၣ်လီၤကွံ, ပှၤလၢ အတကြၢးဒိးန့ၢ်ဘၣ်, ကလုာ်ဂၤသ့ၣ်တဖၣ်န့ၣ် အတကြၢးဒိးန့ၢ်ဘၣ်တၢ်သးခုကစီၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်တခီတမ့ၢ်ဒ်န့ၣ်ဘၣ်. ကစၢ်ယ့ၣ်ၡူးခရံာ်အတၢ်သးခုကစီၣ်န့ၣ် ပှၤလၢအတကြၢးတဘၣ်, ပှၤလၢအတ ကတဲလၢ တကြၢးတဘၣ်န့ၣ် တအိၣ်လၢကစၢ်ယ့ၣ်ၡူးခရံာ်အမဲာ်ညါဘၣ်. ကယဲၢ်ပှၤလၢအလိၣ်ဘၣ် ကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤန့ၣ် ပှၤကိးဂၤဒဲးလိၣ်ဘၣ်ဝဲဒၣ်န့ၣ်လီၤ. ပှၤကလုာ်ဂၤလၢပှၤပာ်အီၤလၢ ပှၤတလီၤအဲၣ်လီၤကွံသနာ်က့န့ၣ် ကြၢးဒိးန့ၢ်ဘၣ်ဝဲဒၣ် တၢ်သးခုကစီၣ်န့ၣ်လီၤ. တၢ် ပကတဲလဲၣ် ဒီးခီဖျိလၢ တၢ်ဂ့ၢ်ဒ်အံၤအဃိသတးန့ၣ် ကလုာ်ဂၤသ့ၣ်တဖၣ်န့ၣ် ကဲထီၣ်ဝဲဒၣ် တဒူၣ်ဃီ ဒ်မုၢ်ကၢၤလံာ်ယိၤဟၣ်ပာ်ဖျါဝဲအသိး ပှၤလၢစူၢ်က့ၤနာ်က့ၤန့ၣ် ကဲထီၣ်ဝဲဒၣ် ယွၤအဟံၣ်ဒူၣ်ဃီထၢ ယွၤအဖိအလံၤကိးခဲလၢာ်ခဲဆ့န့ၣ်လီၤ. အဃိသတး တၢ်လၢဖဲအံၤယအဲၣ်ဒိးပာ်ဖျါန့ၣ် ပဝဲ ပဘါသကိးယွၤလီၤ. ပဟံၣ်ဖိဃီဖိသ့ၣ်တဖၣ် ပမ့ၢ်အိၣ်သၢဂၤန့ၣ် အစှၤကတၢၢ်, ပမ့ၢ်အိၣ်သၢဂၤလၢပအိၣ်ဘၣ်တပူၤဃီ တတီၤဃီလီၤန့ၣ် စှၤထီၣ်လံလီၤ. ပမ့ၢ်အိၣ်သၢဂၤန့ၣ် ပအိၣ်လၢတၢ်လီၢ်ဆံးတီၤအါတက့ၢ်လီၤ. အခီပညီန့ၣ် မါအိၣ်တခါတဂၤ, မါဒီးဖိအီၤအိၣ်တတီၤဒီးဝၤအိၣ်တတီၤ, မ့တမ့ၢ်ဒီး မါအိၣ်တတီၤဒီးဝၤဒီးဖိအီၤအိၣ်တတီၤ, အဝဲအိၣ်ဝဲဒၣ်န့ၣ်လီၤ. တဘျီတခီၣ်ဒုန့ၣ် ပမ့ၢ်အိၣ်သၢဂၤန့ၣ် ပအိၣ်လၢကီၢ်သၢဘ့ၣ်န့ၣ်လီၤ. အဝဲအံၤစ့ၢ်ကီး ပကလဲၤခီဖျိဘၣ်န့ၣ်လီၤ. အဃိသတးန့ၣ် မၤသးဒ်သိး ပဟံၣ်ဖိဃီဖိနီၢ်နီၢ်သ့ၣ်တဖၣ်န့ၣ် ဘၣ်အိၣ်လီၤပြံလီၤပြါ, အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်ကဲထီၣ် ဟံၣ်ဃီလၢပှၤလၢအလိၣ်ဟံၣ်ဃီသ့ၣ်တဖၣ်, ပဘၣ်ကဲထီၣ် ဟံၣ်မုၣ်ဃီ, ဟံၣ်ဒူၣ်ဖိထၢဖိလၢပှၤလၢအလိၣ်ဘၣ်ဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်, အိၣ်ဝဲအသိးန့ၣ် ကလုာ်ဂၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကဲထီၣ်ဝဲဒၣ်ဒူၣ်ထၢတထၢအသိးန့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ပအိၣ်ဖဲလဲၣ်ဂ့ၤ ဖဲလဲၣ်ဂ့ၤ ပကဘၣ်မ့ၢ်တၢ်ဆိၣ်ဂ့ၤ လၢအဒုး အတူၢ်လိာ် ပဟံၣ်ဖိဃီဖိ တအိၣ်လၢပကပၤခဲလၢာ်ခဲဆ့အဃိသတး, ဟံၣ်ဖိဃီဖိလၢအအိၣ်လၢပကပၤ လၢအလိၣ်ဘၣ်ဟံၣ်ဃီဒူၣ်ထၢန့ၣ် ပကဘၣ်ဒုးကဲထီၣ်အီၤတၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ပကဘၣ်ကဲထီၣ်တၢ်ဆိၣ်ဂ့ၤသကိးဒီးသကိးန့ၣ်လီၤ. ထဲန့ၣ်မးဒီး ပကမ့ၢ်ဝဲဒၣ်ဟံၣ်ဖိဃီဖိတဒူၣ်ဃီန့ၣ်လီၤ. အဃိသတးဒီး အလီၢ်အိၣ်ဒိၣ်မးလၢ ပကကဲထီၣ်စ့ၢ်ကီးတၢ်ဆိၣ်ဂ့ၤ ခီဖျိလၢ ပတၢ်သးကညီၤလီၤ. ဘၣ်မနုၤလဲၣ်န့ၣ် ကစၢ်ယွၤအတၢ်သးကညီၤန့ၣ် လီၤဘၣ်လၢပှၤယူဒၤဖိအစိၤဒီးကလုာ်ဂၤအဃိန့ၣ်လီၤ. အကတၢၢ်တမံၤန့ၣ် မ့ၢ်ဝဲဒၣ် ပကကဲထီၣ်တၢ်ဆိၣ်ဂ့ၤ ခီဖျိလၢတၢ်ဘၣ်ထွဲတုၤအိၣ်လိာ်သးန့ၣ်လီၤ. ပကကဲထီၣ်တၢ်ဆိၣ်ဂ့ၤသကိး ခီဖျိလၢတၢ်ဘၣ်ထွဲတုၤအိၣ်လိာ်သးန့ၣ်လီၤ. ယဖးဘၣ်တၢ်လံာ်ဖိတကျိၤန့ၣ်လီၤ. အဝဲတဲဝဲဒၣ် without communication, no relationship, without communication, no relationship. အခဲအံၤန့ၣ် ပနၢ်ဟူဘၣ်တၢ်ကတိၤလၢ relationship, relationship ခဲခဲအံၤန့ၣ်လီၤ. အါတက့ၢ်ပသ့ၣ်ညါဒၣ်ဒီတၢ်အဲၣ်တီလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤန့ၣ် တၢ်လၢ relationship န့ၣ် ဒီတၢ်အဲၣ်တီ ဒီမါဝၤ ဒီဖိမုၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပသ့ၣ်ညါလၢပ relationship သ့ၣ်တဖၣ်အိၣ်ဝဲဒၣ် ဒ်ဟံၣ်ဖိဃီဖိတဒူၣ်အသိးစ့ၢ်ကီး ပအိၣ်ဒီးပ relationship ဝဲ ဒ်ဒူၣ်ဖိထၢဖိအသိးလၢပအိၣ်ဝဲလီၤ. ဘၣ်ဆၣ် ပ relationship အဝဲအံၤန့ၣ် မ့ၢ်ဧါတမ့ၢ်ဧါ တီဧါတတီဧါန့ၣ် ပကွၢ်အီၤသ့လၢ communication န့ၣ်လီၤ. ပဘၣ်ထွဲတုၤအိၣ်လိာ်ပသးဆံးအါလဲၣ်လီၤ. ဟံၣ်ဖိဃီဖိသ့ၣ်တဖၣ် အခဲအံၤန့ၣ် ပထံၣ်ဘၣ်လၢ Facebook ညါပူၤခဲခဲအံၤလီၤ. ခီဖျိလၢ screen time, screen အဃိသတးဒီး နီၢ်ဒီမါသ့ၣ်တဖၣ် အိၣ်လၢကတဲာ်တဖျၢၣ်ဃီဘၣ်ဆၣ် ကွၢ်လီၤအမဲာ်တချုးဘၣ်. ဟံၣ်ဖိဃီဖိသ့ၣ်တဖၣ် အိၣ်လၢဟံၣ်တဃီတဖျၢၣ်ဃီဘၣ်ဆၣ် ကအီၣ်မ့ၤန့ၣ်ဘၣ်ကိးလီၤအသးလၢ phone ဒ်န့ၣ်သ့ၣ်တဖၣ်န့ၣ် ဒုးမၤယံၤထီၣ်ပှၤန့ၣ်လီၤ. အဃိသတးဒီး communication မ့ၢ်တအိၣ်ဒုန့ၣ် တၢ်ဝဲန့ၣ်ပကဲပတဲလၢ ပ relationship န့ၣ်အိၣ်ဝဲလီၤန့ၣ် တသ့ဘၣ်. အလီၢ်အိၣ်ဝဲဒၣ်လၢပကဘၣ်မၤဂ့ၤထီၣ်ပ communication န့ၣ်လီၤ. ပ communication မ့ၢ်အိၣ်မးဒီး ပတဲသ့လၢပမ့ၢ်ဝဲဒၣ်ဟံၣ်ဖိဃီဖိ ဒူၣ်ဖိထၢဖိန့ၣ်လီၤ. ယသ့ၣ်နီၣ် ယဖးဘၣ်တၢ်ဂ့ၢ်ဖိတခါလၢအမ့ၢ်ဝဲဒၣ်တၢ်ကတိၤလၢအမ့ၢ်ဝဲဒၣ် diaspora န့ၣ်လီၤ. Diaspora န့ၣ် အခီပညီမ့ၢ်ဝဲဒၣ် ပှၤလီၤပြံလီၤပြါ, diaspora of Jews ဆိုရင် ယူဒၤဖိလၢအလီၤပြံလီၤပြါန့ၣ်လီၤ. ယူဒၤဖိသ့ၣ်တဖၣ်စးထီၣ်လီၤပြံလီၤပြါလၢ တၢ်ဆိၣ်မၢ, sorry, တၢ်သၣ်ဝံၤလီၤဒိအဃိမ့ၢ်ဂ့ၤ, တၢ်ဆိၣ်မၢကဲကုၢ်အဃိမ့ၢ်ဂ့ၤ, ဒီးလၢ ထံကီၢ်တၢ်မၤအၢမၤနးအဃိမ့ၢ်ဂ့ၤန့ၣ်လီၤ. အဃိသတးဒီးပှၤယူဒၤဖိလၢအလီၤပြံလီၤပြါလၢပှၤကိးအီၤလၢ diaspora Jew န့ၣ် အါနးန့ၢ်ဒံး ယူဒၤဖိလၢအအိၣ်လၢကီၢ်ပၤလးစတဲာ်ပူၤန့ၣ်လီၤ. အါကံလီၤ. ဘၣ်ဆၣ် အဝဲသ့ၣ်န့ၣ် လီၤပြံလီၤပြါ မ့ၢ်ယံၤထဲလဲၣ်သနာ်က့န့ၣ် အဝဲသ့ၣ် မၤဘၣ်ထွဲဝဲဒၣ်အသးလၢ ထူၣ်မိၢ်ပှၢ်လၢအမ့ၢ်ဝဲဒၣ် ယရူၤၡလ့ၣ်တၢ်လုၢ်ဟံၣ် ခီဖျိလၢအဝဲသ့ၣ်ဟ့ၣ်ဝဲဒၣ် ယရူၤၡလ့ၣ်တၢ်လုၢ်ဟံၣ်အခိၣ်, မ့တမ့ၢ်ဘၣ်ဒီးတနံၤဒီး တဘျီမ့တမ့ၢ်ဒီးသၢဘျီန့ၣ် အဝဲသ့ၣ်ဟဲက့ၤဝဲဒၣ်လၢဘူၣ်လီၤဆီသ့ၣ်တဖၣ်ဒီး ဟဲက့ၤရ့လိာ်မုာ်လိာ်အသးန့ၣ်လီၤ. ခီဖျိလၢအဝဲသ့ၣ်အတၢ် communication အဝဲအဃိသတးန့ၣ် အဝဲသ့ၣ်အတၢ် ပှၤယူဒၤဖိဒီကလုာ်အဟံၣ်ဖိဃီဖိဒူၣ်ဖိထၢဖိန့ၣ် တလီၤမၢ်ဝဲဘၣ်, အိၣ်ဝဲကျၢၤဝဲတုၤမုၢ်မဆါတနံၤညါအံၤန့ၣ်လီၤ. အဃိသတးန့ၣ် communication န့ၣ်မ့ၢ်ဝဲဒၣ်တၢ်အကါဒိၣ်န့ၣ်လီၤ. တနံၤညါအံၤန့ၣ် ပထံၣ်ဘၣ်ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကိးလၢပၢ်ဘၣ်ယၤဖးဒူၣ်ဖိထၢဖိလီၤ. ပအိၣ်ဒီးပ relationship ဝဲန့ၣ် အလီၢ်ဝဲဒၣ်လၢ ပထံၣ်ဘၣ်လၢပမၤဂ့ၤထီၣ် ပ relationship ဝဲတနဲနဲခီဖျိပ communication န့ၣ်လီၤ. တနံၤညါအံၤပရၤလီၤ ပအိၣ်ဖှိၣ်အခါန့ၣ် ပဘၣ်ကွဲမတၤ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  ပရဲၣ်လီၤ မ့ၢ်ပှၤကဟဲက့ၤတုၤဆံးအါဆံးအါ, ဘၣ်ဆၣ်ဖဲပထံၣ်ဘၣ်ပမိၢ်ပပၢ်သ့ၣ်တဖၣ် ကျဲးစၢးဟဲက့ၤတုၤ ပသးခုဒိၣ်မးလီၤ. အဝဲအိၣ်လၢ line ဖီခိၣ်အါကံလီၤ, ပသးခုဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ် communication အဃိသတးဒီး ပသ့ၣ်ညါလၢပ relationship န့ၣ် အိၣ်ဒံးဝဲဒၣ်န့ၣ်လီၤ. တၢ်ဝဲန့ၣ်ကမ့ၢ်ဝဲဒၣ်တၢ်လၢအမၤဂၢၢ်မၤကျၢၤပှၤ လၢပတၢ်လဲၤခါဆူညါအဂီၢ် ကကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်န့ၣ်လီၤ. ဒီးကကဲထီၣ်စ့ၢ်ကီးတၢ်ဆိၣ်ဂ့ၤန့ၣ်လီၤ. အဃိသတးဒီး ပစံးဘျုးကစၢ်ယွၤဒိၣ်မးလၢတဆၢကတီၢ်နၣ်ရံၣ်ဝဲန့ၣ်လီၤ. ပစံးဘျုး ပမိၢ်ပပၢ် ပဒီပုၢ်ဒီဝဲၢ် ပမိၢ်ပပၢ်လၢအမၤတံာ်တာ်သ့ၣ်တဖၣ် ကိးဂၤဒဲးလၢ ဒီးပမိၢ်ပၢ်သရၣ်သမါလၢပကွဲမုာ်အီၤသ့ၣ်တဖၣ် လၢအကျဲးစၢးဟဲက့ၤ ဒီးဘူၣ်သကိးဘါသကိးသု တၢ်ဒီးပှၤဒံးအဃိဒီး တၢ်ဘျုးဒိၣ်မးလီၤ. ပစံးဘျုးဘၣ်ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢအမၤဘၣ်ထွဲလိာ်သး ဒီးပကဲထီၣ်ဒံးတၢ်ဆိၣ်ဂ့ၤ ခါဆူညါ အခဲအံၤဒီးဆူညါအဃိန့ၣ်လီၤ. မ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီအံၤ ကလၢထီၣ်ပှဲၤထီၣ်လၢပှဲၤ ပၢ်ဘၣ်ယၤဖးဟံၣ်ဖိဃီဖိ ဒူၣ်ဖိထၢဖိကိးအဒူၣ်ဒဲး ဒီးပကကဲထီၣ်ပကဘၣ်ဆိၣ်ဂ့ၤ ဒီးပကကဲထီၣ်ဒံးတၢ်ဆိၣ်ဂ့ၤခါဆူညါ မ့ၢ်တၢ်ဆၢဂ့ၤထုကဖၣ်န့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဖိတယုၢ် လၢတၢ်ဆီၣ်ထွဲတၢ်ကစီၣ်မ့ၢ်ဂ့ၤ လၢပဖိခွါ သရၣ်ဂ့ၤလၢၢ်မူန့ၣ်လီၤ. အဝဲန့ၣ် လၢတၢ်လဲၤခီဖျိ အဝဲ ကဘီယူၤခးလီၤတၢ်ဒီးအမိၢ်မိၢ်န့ၣ် အစု သ့ၣ်တဖၣ်ဘၣ်ဟ့ၣ်လီၤကွံာ်အစုခံခီလၢာ်န့ၣ်လီၤ. အခဲအံၤန့ၣ် အဝဲလၢခရံာ်ဖိဟံၣ်ဖိဃီဖိအနွံန့ၣ် အဝဲကွဲးဝဲဒၣ်တၢ်သးဝံၣ်ဖိ ဒီးအဝဲကဟ့ၣ်ထီၣ်ဝဲဒၣ်န့ၣ်လီၤ. တၢ်ဘျုးဒိၣ်မး. လၢပှဲၤဒီးတၢ်နံၤကမှံ, လၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်ဃူတၢ်ဖိး, မ့ၢ်ဃီလၢပှဲၤဒီးယွၤတၢ်အဲၣ် လၢတၢ်သစိၤကမီၤအခါ, ဟံၣ်အိၣ်ပှဲၤဒီးတၢ်ကိၢ်တၢ်ဂီၤ, နကွၢ်ဆၢၣ်မဲာ်တၢ်သးလီၤဘှါ, တုၤဒၣ်လဲာ်ယတဲတမၤ လၢပှဲၤဒီးတၢ်နံၤက ပှဲၤဒီးတၢ်အဲၣ်တၢ်ကွံ သ့ လၢပှဲၤဒီးတၢ်ဃူတၢ်ဖိး, မ့ၢ်ဟံးဃီၤလၢပှဲၤဒီးယွၤတၢ်အဲၣ် လၢတၢ်တစိၢ်က မိၢ်အခါ, ဟံၣ်အိၣ်ပှဲၤဒီးတၢ်ကိၢ်တၢ်ဂီၤ, ဘၣ်ကွၢ်ဆၢၣ်မဲာ်တၢ်သးလီၤပှၤ, တုၤဒၣ်လဲာ်ယတဲတမၤ ဟံၣ်မ့ၢ်ဟးဂီၤမၤစၢ်, ပသးသမူတဟးဂီၤ, ဟံၣ်မ့ၢ်လီၤမၢ်ကွံာ်မၤစၢ်, ဟံၣ်ဃီတၢ်အဲၣ်တလီၤမၢ်, မ့ၢ်ဟးဂီၤခဲလၢာ်မၤစၢ်, တၢ်